ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဟါညါအံၤန့ၣ် ယကတဲဂုာ်က့ၤတံၤသကိးသ့ၣ်တဖၣ်ဘၣ်ဃးဒီး Ukraine ဒီး Russia အတၢ်ဒုးတၢ်ယၤအဂ့ၢ်အကျိၤတစဲးဖိ အပူၤကွံာ်ဒီး အါတက့ၢ်လၢ ယတဲပၠးဂုာ်တံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ် ဘၣ်ဃးဒီး အဝဲ Hamas ဒီးအံၣ်စရ့လးအတၢ်ဒုးအဂ့ၢ်အကျိၤအါတစဲးဖိ မျးကယၤ 80 90 ဘၣ်ဆၣ်နာ်က့ၤဒီးတဟါညါအံၤန့ၣ်ဒီး ယကဟံးန့ၢ်ဝဲဒၣ် လၢ Ukraine ဒီးလၢ Russia အတၢ်ဒုးအကစီၣ်တစဲးဖိန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ယနၢ်ဟူဒီးယနၢ်ဟူ ယထံၣ်ဒီးယထံၣ်ဘၣ် ဘၣ်ဆၣ်နာ်က့ၤဒီး ယတပာ်သူၣ်ပာ်သးဘၣ်. ယထံၣ်လၢ application X အပူၤ Twitter လၢညါပှၤကိးဝဲဒၣ်န့ၣ် အဝဲပှၤဖိးလီၤဝဲတဘျုးဂၤညါ ဘၣ်ဃးဒီး အဝဲ Ukraine သူဝဲဒၣ်ကျိဖးဒိၣ်ချံတကလုာ်အံၤန့ၣ် ယတပာ်သူၣ်ပာ်သးဘၣ်. ဘၣ်ဆၣ်နာ်က့ၤဒီးန့ၣ်ဒီး လၢခံန့ၣ် ယစိတ်ဝင်စားထီၣ် ယအဲၣ်ဒိးသ့ၣ်ညါအါထီၣ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ် မ့ၢ်မနုၤအကျိချံလဲၣ်. တုၤမ့ၢ်လၢယဃုသ့ၣ်ညါဘျီန့ၣ် okay ယဆိကမိၣ်သးလၢတၢ်ကစီၣ်တခါအံၤ ယဘၣ်တဲပၠးဂုာ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ် လၢ Hamas ဒီးအံၣ်စရ့လးအတၢ်ဒုးန့ၣ်ဒုးလီၤတံၢ်လံ ပံၤပုၢ်ခးလိာ်သးခါအံၤန့ၣ် တဝံၤတတဲာ်ဒံးဘၣ်. တၢ်ဒုးအမဲာ်သၣ်န့ၣ် အိးထီၣ်ကဒီးလၢ အ Hezbollah ဒီးအဝဲအံၣ်စရ့လးတကပၤကဒီး အဃိသတးဒီးန့ၣ်ဒီး ခါခါအံၤ အံၣ်စရ့လးန့ၣ် ဘၣ်သဂၢၢ်ဝဲဒၣ်တၢ်ဒုးခံကပၤန့ၣ်လီၤ. အဃိန့ၣ်ဒီး အဝဲန့ၣ်ဒုးပသ့ၣ်ညါလံ တၢ်ဒုးတၢ်ယၤန့ၣ် ကဲထီၣ်ရုၢ်ရုၢ်လီၤ. ဒီးလၢ Ukraine တပာ်သနာ်က့ တၢ်ဒုးတၢ်ယၤတဝံၤဒံးစ့ၢ်ကီးဘၣ် အသုဝဲသ့ၣ်တဖၣ် ခးလီၤအသးဒီး Russia ကိးမုၢ်နံၤဒဲးန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤဝဲဒၣ်ဖဲတနံၤညါအံၤလီၤ 18 10 2023 ကွဲးလီၤဝဲဒၣ်ဖဲမုၢ်ဃ့လီၤ 1 နၣ်ရံၣ်အမံးနံး 40 တၢ်ကစီၣ်အခိၣ်တီကွဲးဝဲဒၣ်လၢယိၤကျိာ် တဲဝဲ Kyiv ใช้ขีปนาวุธ ATACMS ของมะการครั้งแรก บึ้มสนามบินรัสเซียยับ ทูตมอสโกลั่นเจอดีแน่ လၢပှၤကညီကျိာ်န့ၣ် တဲဝဲဒၣ်လၢ Kyiv တၢ်လၢ Kyiv န့ၣ် ကဲဝဲဒၣ် Ukraine အဝ့ၢ်ခိၣ် အဝဲတဲဝဲဒၣ် Ukraine သူဝဲဒၣ် တၢ်စုကဝဲၤတကလုာ်ကျိဖးဒိၣ်ချံတခါ ကိးဝဲအမံၤလၢ ATACMS အဝဲအံၤန့ၣ် မ့ၢ်ဝဲဒၣ်အမဲရကၤအကျိချံ Ukraine သူဝဲဒၣ် အတိၢ်ခိၣ်ကတၢၢ်တဘျီ လဲၤကဲလီၤဝဲဒၣ် ကဘီယူၤပျီန့ၣ်ခံဘ့ၣ်, ကဘီယူၤပျီခံဘ့ၣ်န့ၣ် တမ့ၢ်အိၣ်လၢ Russia အကီၢ်ပူၤဘၣ်, အိၣ်ဝဲဒၣ်လၢ Ukraine အကီၢ်ပူၤလီၤ. ကဲဝဲဒၣ်တၢ်လီၢ်လၢ Russia ဂုာ်န့ၢ်ဆူၣ်ဝဲဒၣ်ဖဲ အသုဝဲဟဲနုာ်လီၤဝဲဒၣ်လၢ Ukraine အကီၢ်ပူၤအသီသီခါန့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ် Russia အမီၤသီလၢအိၣ်လၢအမဲရကၤကီၢ်န့ၣ် သးအံၤန့ၢ်ထီၣ်တၢ်ဒိၣ်မး, အပတီၢ်တုၤလၢတဲဝဲဒၣ်လၢ ပလီၢ်သုသး ပကမၤကၣ်ကဒါက့ၤသု, အဝဲန့ၣ်သူဝဲဒၣ် တၢ်ကတိၤကၠးကၠးန့ၣ်န့ၣ်လီၤ. ကဲ, တၢ်စုကဝဲၤ ATACMS တခါအံၤန့ၣ် မ့ၢ်မၤသးဒ်လဲၣ်, အသဟီၣ်ဆူၣ်ထဲလဲၣ်, အဂ့ၢ်အကျိၤဟဲဒ်လဲၣ်, ပကလဲၤကွၢ်သကိးတက့ၢ်. Matichon Online န့ၣ်ဒီး အဝဲကွဲးဝဲဒၣ် တၢ်ကစီၣ်တခါအံၤန့ၣ် ဟံးန့ၢ်ဝဲဒၣ်လၢကီၤလၤဝါအတၢ်ကစီၣ် Reuters အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢ Ukraine အသုးမုၢ်ဒိၣ်န့ၣ် သူဝဲဒၣ်တၢ်စုကဝဲၤတခါ, ပကိးတၢ်ကတိၤအဖုၣ်န့ၣ် လၢ ATACMS, တၢ်ကတိၤအလၢအပှဲၤန့ၣ် ကိးဝဲဒၣ် Army Tactical Missile System, အဝဲန့ၣ်တၢ်ကတိၤအလၢအပှဲၤ တဲဝဲဒၣ်တၢ်စုကဝဲၤတခါအံၤန့ၣ် အမဲရကၤဆှၢဃီၤန့ၢ်ဝဲဒၣ် Ukraine, ဆှၢဃီၤန့ၢ်ဝဲဒၣ် Ukraine ဝံၤဘျီန့ၣ်ဒီး Ukraine သူဝဲဒၣ်အတိၢ်ခိၣ်ကတၢၢ်တဘျီ, သူဝဲဒၣ်ဒီးကဘီယူၤပျီခံဘ့ၣ် လၢအအိၣ်ဝဲဒၣ်လၢ Ukraine အကီၢ်ပူၤ ဘၣ်ဆၣ်သနာ်က့ ဘၣ်တၢ်ပၢဆူၣ်က့ၤဝဲဒၣ်လၢ Russia အသုးမုၢ်သံၣ်ဘိသ့ၣ်တဖၣ်န့ၣ်, ဒီးကျိချံလီၤတဲာ်အလီၢ်လၢကဘီယူၤပျီခံဘ့ၣ်အံၤန့ၣ် တၢ်ကစီၣ်ခိၣ်တီဖးလၢ်တဲဝဲဒၣ်လၢ တၢ်ဟးဂူာ်ဟးဂီၤကဲထီၣ်သး နးနးကျံၤကျံၤဒိၣ်မးန့ၣ်လီၤ. ယဆိကမိၣ်သးပှၤလၢအကဲအမဲရကၤသုး မ့တမ့ၢ်ဘၣ်ခီပှၤလၢအဖိအလံၤ လၢအကဲအမဲရကၤသုးသ့ၣ်တဖၣ် သုကသ့ၣ်ညါ ATACMS တခါအံၤအသဟီၣ်ဂ့ၤဒိၣ်န့ၢ်ပှၤဂၤန့ၣ်လီၤ. ယဲဒၣ်န့ၣ်ဒီး ဘၣ်ဃးဒီးကျိချံပှၤသၣ်တၢ်စုကဝဲၤန့ၣ် ယတသ့ၣ်ညါဘၣ်တဲညီလိၤလိၤနီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ, Ukraine အသုးမုၢ်ဒိၣ်န့ၣ်ဒီး အဝဲဟဲပာ်ဖျါထီၣ်ဝဲဒၣ်လၢတၢ်ကစီၣ်အပူၤ ဘၣ်ဃးဒီးအဝဲသူဝဲဒၣ်တၢ်စုကဝဲၤတခါအံၤ, မ့ၢ်တၢ်စုကဝဲၤတခါလၢတဲဝဲဒၣ် သူဝဲဒၣ်န့ၣ် ကဲထီၣ်ပာ်ထီဒိၣ်မး, ခီဖျိဒ်လဲၣ် တဲဝဲတၢ်စုကဝဲၤတခါအံၤန့ၣ် ယိၤတဲဝဲဒၣ် มีความแม่นยำสูง အခီပညီနပာ်ပနီၣ်ဃာ်အလီၢ်န့ၣ် လၢနကတလ့လီၤဖဲတၢ်တတီၤန့ၣ်လီၤန့ၣ် လီၤတဲာ်ဝဲဒၣ်နီၤဖးခၢၣ်ကလာ်န့ၣ် 7 ကလာ်န့ၣ်တဲဝဲ. အဃိသတးဒီးန့ၣ် Ukraine သူဝဲဒၣ်ကဘီယူၤပျီတိခိၣ်တဘ့ၣ်န့ၣ် အိၣ်ဝဲဒၣ်လၢဝ့ၢ် Luhansk, ခံဘ့ၣ်တဘ့ၣ်န့ၣ် ကိးဝဲဒၣ် Berdyansk မ့ၢ်မၤဒီးအဝဲ Russia ဒီး Ukraine အကျိာ်ခံခါအံၤ ပာ်ဒီးစခၢးမးမး, ယကမၤညီလၢမ့ၢ်ဘျ့ယကစၢ်ထးခိၣ်လီၤ. ကဘီယူၤပျီတိခိၣ်တဘ့ၣ်န့ၣ် Luhansk, ခံဘ့ၣ်တဘ့ၣ်န့ၣ် Berdyansk, အဝဲန့ၣ်အိၣ်ဝဲဒၣ်လၢ Ukraine အကီၢ်ပူၤ, ဒီးတဲဝဲဒၣ်ကဘီယူၤပျီခံဘ့ၣ်အံၤန့ၣ် ဘၣ်တၢ်ဟံးန့ၢ်ဝဲဒၣ်လၢ Russia အသုးန့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါအံၤနီၤ Volodymyr Zelensky Ukraine အကီၢ်ခိၣ် ပာ်ဖျါထီၣ်ဝဲဒၣ် ဖဲမဟါတနံၤ ဖဲ 17 သီန့ၣ် အဝဲတဲဝဲဒၣ်ဒ်အံၤ, ပစံးဘျုးစံးဖှိၣ်ဘၣ်အမဲရကၤလီၤလီၤဆီဆီဒိၣ်မး တဲဝဲဒၣ်, လၢအမဲရကၤန့ၣ် မၤတီအကလုၢ်ဒိးပှၤ စံးဘျုးလီၤဆီ special ကီၢ်ခိၣ် အဝဲဒၣ် Joe Biden လၢအဝဲဒ်သိးဒၣ်တၢ်အၢၣ်လီၤ လၢကဟ့ၣ်လီၤပှၤ ATACMS တခါအံၤန့ၣ် ဒီးအဝဲဒၣ်ဟ့ၣ်လီၤပှၤလံ. မ့မ့ၢ်ဘၣ်ဃးလၢ ATACMS တခါအံၤန့ၣ် အသဟီၣ်ဆူၣ်ထဲလဲၣ် ဂ့ၤထဲလဲၣ်န့ၣ် တဲဝဲဒၣ် ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ် သုထံၣ်ဘၣ်အီၤလံ, အဃိသတးန့ၣ် တလိၣ်သးတဲအါလၢအဂ့ၢ်အကျိၤလၢၤဘၣ်. အဝဲန့ၣ် Zelensky တဲဝဲဒၣ်ဒ်န့ၣ်, အခီပညီန့ၣ်ဒီး အဝဲဒၣ်ကျိချံတခါအံၤ ATACMS န့ၣ် အသဟီၣ်ဆူၣ်ထဲလဲၣ် မၤတၢ်န့ၢ်အါထဲလဲၣ် ဒုးကဲထီၣ်တၢ်ဘၣ်ဒိဘၣ်ထံးတၢ်ဟးဂီၤဂီၤထဲလဲၣ်ဒုး တလိၣ်လၢသးတဲလၢၤဘၣ်. တၢ်ကစီၣ်ပူၤပာ်ဖျါထီၣ်ဝဲဒၣ်လၢလၢပှဲၤပှဲၤလံန့ၣ်လီၤ. ဒီးတဲဝဲဒၣ် Zelensky အတၢ်ကတိၤတဘျီညါအံၤန့ၣ်ဒီး မၤသးဒ်သိးဒီးအဝဲအၢၣ်လီၤဝဲဒၣ် လၢ သူဝဲဒၣ်ကျိဖးဒိၣ် ATACMS လၢဒိးန့ၢ်ဘၣ်ဝဲဒၣ် လၢအမဲရကၤအစုပူၤတခါအံၤန့ၣ်လံ တဲဝဲဒၣ်ဒ်န့ၣ်. ဒီးမ့ၢ်လီၤ နဒိးန့ၢ်ဘၣ်ဒုးနဘၣ်သူဒၣ်ဃီတၢ်တခါအံၤ, ဒ်သိးဒီးတဲဝဲဒၣ်အတၢ်ကတိၤပာ်ဖျါန့ၣ် အၢၣ်လီၤဝဲဒၣ်လံ လၢသူဝဲဒၣ်တၢ်စုကဝဲၤတခါအံၤလံ. ဒီးတဲဝဲဒၣ်ကျိချံတခါအံၤန့ၣ် ခးန့ၢ်ယံၤအကံလိ 310, အကံလိ 310 ဝံၤဘျီန့ၣ်ဒီး ဘၣ်ဃးဒီး အတိခိၣ်န့ၣ် တဲဝဲဒၣ်လၢ Ukraine အသုးသနာ်က့ အဝဲဒၣ်တပာ်ဖျါ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးဘၣ်. ဘၣ်ဆၣ်သနာ်က့ဒီးလၢခံန့ၣ်ဒီး ယဆိကမိၣ်သးလၢ ခီဖျိလၢအဝဲသူပၠးဝဲဒၣ်ဝံၤဘျီန့ၣ်ဒီး ကဲထီၣ်တၢ်ဘၣ်ဒိဘၣ်ထံးတၢ်ဟးဂီၤဂီၤအါ လၢ Russia သုးသ့ၣ်တဖၣ်အဂီၢ်န့ၣ်ဒီး ပတဲလိာ်တဲဃီၤလိာ်ညီဝဲဒၣ်ကကန့ၣ်န့ၣ် အဝဲခးလီၤဝဲဒၣ်ကဘီယူၤပျီခံဘ့ၣ်န့ၣ် တဲဝဲဒၣ်လၢကျိချံဖးဒိၣ် ATACMS တခါအံၤန့ၣ် အသဟီၣ်န့ၣ် ဒုးဟးဂီၤဝဲဒၣ် Russia အကဘီယူၤ helicopter လၢအပတီၢ်ထီန့ၣ် ခွံဘ့ၣ်တပျၢ်ဃီ တဲဝဲဒၣ်ဒ်န့ၣ်. ဝံၤဘျီန့ၣ် ကျိဖးဒိၣ်ချံတခါအံၤန့ၣ် ဒုးဟးဂီၤဝဲဒၣ် ကျိလၢအဒီသဒၢမူဖးဖီသ့ၣ်တဖၣ်န့ၣ်တခါ ဝံၤဘျီန့ၣ် ဒုးဟးဂီၤစ့ၢ်ကီးဝဲဒၣ်ကဘီယူၤ အစံၣ်အလီၢ်ပကိးလၢ runway န့ၣ် ဒုးဟးဂီၤစ့ၢ်ကီးဝဲဒၣ် runway ဒီးတၢ်ပီးတၢ်လီအဂုၤအဂၤသ့ၣ်တဖၣ် လၢ Russia ပာ်လီၤဃာ်ဝဲဒၣ်ဖဲကဘီယူၤပျီကပိာ်ကပၤသ့ၣ်တဖၣ်န့ၣ် ဘျ့ဟီၣ်ကလာ်န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ယိၤကွဲးဝဲဒၣ် เป็นความเสียหายอย่างหนักต่อกองทัพรัสเซีย အဝဲအံၤန့ၣ် တဲဝဲဒၣ်ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤနးနးကျံၤကျံၤ ဒိၣ်မး, ဒိၣ်ဒိၣ်မုၢ်မုၢ်ဒိၣ်မး လၢ Russia အဂီၢ်န့ၣ်လီၤ. ကျိချံတခါအံၤန့ၣ်ဒုး ယဆိကမိၣ်သး Zelensky သူဝဲဒၣ်ဘျီန့ၣ်ဒုး ကဝဲလီၤ အဝဲဒုးတဲညီလိၤလိၤ, ကဝဲနီၢ်ကီၢ်လီၤ အဝဲအံၤန့ၣ် ဘၣ်မနုၤအဃိသတးလဲၣ် ထံၣ်ဘၣ်ဝဲဒၣ်လံအသူအသၣ်, ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢန့ၣ်အမဲာ်ညါန့ၣ် အဝဲဒၣ် Russia အသုးပှၤဘၣ်မူဘၣ်ဒါ လၢအအိၣ်ဝဲဒၣ်လၢ Zaporizhzhia သ့ၣ်တဖၣ်, လၢတၢ်လၢ Zaporizhzhia န့ၣ် အဝဲအိၣ်စ့ၢ်ကီးဝဲဒၣ်လၢ အဝ့ၢ် Berdyansk အပူၤတဘျီကဒီးတဲဝဲ, အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢ ATACMS အတၢ်စုကဝဲၤတခါအံၤန့ၣ် ပၣ်ဃုာ်စ့ၢ်ကီးဒီးယိၤကိးဝဲဒၣ် ระเบิดลูกปราย ဒ်သိးဒီး ယတဲလၢညါကျိချံညၣ်ဒ်န့ၣ် အိၣ်ဃုာ်စ့ၢ်ကီးလၢအပူၤ တဲဝဲဒၣ်ဒ်န့ၣ်. အဝဲန့ၣ် လၢ Russia တကပၤ ပာ်ဖျါထီၣ်ဝဲဒၣ်ဖဲမဟါတနံၤစ့ၢ်ကီး အဃိသတးဒီးန့ၣ် မ့ၢ်ဘၣ်ဃးလၢကီၢ်မုၢ်နုာ် ပှၤလၢအအဲၣ်လီၤသးဒီး Ukraine သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ပလီၢ်သူၣ်ပလီၢ်သးဒိၣ်မး တဲဝဲလၢကဆှၢန့ၢ်ဝဲဒၣ် Ukraine လၢကျိချံလၢပှၤခးန့ၢ်ယံၤသ့ၣ်တဖၣ်အံၤ, ဘၣ်မနုၤအဃိသတးလဲၣ် အဝဲဘၣ်ယိၣ်ဝဲဒၣ်လၢမ့ၢ်ဆှၢန့ၢ် Ukraine န့ၣ် အဝဲကထိၣ်ဂဲၤထီၣ်ဝဲဒၣ် Russia အတၢ်သးထီၣ်ဘၣ်ဖုး အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ်ဒီး ဆှၢဃီၤဝဲဒၣ်တဘူၣ်ဘၣ် တဲဝဲဒၣ်ဒ်န့ၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်ဒုးတပာ်ဖျါဝဲဒၣ်ဘၣ် မ့ၢ် Ukraine သူဝဲဒၣ် ATACMS တခါအံၤန့ၣ် ဒီးကဘီယူၤပျီခံဘ့ၣ်န့ၣ် မ့ၢ်ပှဲၤဖျၢၣ်လဲၣ်န့ၣ် တၢ်ကစီၣ်တပာ်ဖျါဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး ATACMS အတၢ်စုကဝဲၤတခါအံၤန့ၣ် ပှၤလၢအတ့ထီၣ်တၢ်န့ၣ် လီၤဂာ်ဘၣ်ယၤကိးဝဲဒၣ် Lockheed Martin အ company မ့ၢ်ဝဲဒၣ် company လၢ တ့ထီၣ်ကျိချံပှၤသၣ်လၢအမံၤဟူလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါလၢအကတၢၢ်န့ၣ် တဲဝဲဒၣ်လၢ Anatoly Antonov အဝဲကဲဝဲ Russia အမီၤသီ လၢအိၣ်ဝဲဒၣ်လၢအမဲရကၤကီၢ်ပူၤ အဝဲပာ်ဖျါထီၣ်ဝဲဒၣ်ဖဲတနံၤညါအံၤလီၤ. ဖဲဂီၤခီလၢယိၤကီၢ် တဲဝဲဒၣ် ဖဲမုၢ်ဃ့ၢ်လီၤ ကဘၣ်လၢန့ၣ်မုၢ်ဝါထီၣ်နီၤ ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်တၢ်လၢအမဲရကၤ ဆှၢန့ၢ်ဝဲဒၣ် Ukraine အတၢ်စုကဝဲၤ ATACMS တခါအံၤန့ၣ် အဝဲအံၤန့ၣ် တဲဝဲဒၣ်မ့ၢ်တၢ်ကမၣ်ဖးဒိၣ် ဒီးတၢ်လၢကပိာ်ထွဲထီၣ်အခံသ့ၣ်တဖၣ်န့ၣ် ကအၢကသီဖးဒိၣ်ညါန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်အနီၢ်ကီၢ်န့ၣ်ဒုးကျိချံတခါအံၤန့ၣ် အမဲရကၤဆှၢခူသူၣ်န့ၢ်ဝဲဒၣ် Ukraine လီၤ. တအဲၣ်ဒိးဒုးသ့ၣ်ညါပှၤဂုၤပှၤဂၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တုၤမ့ၢ်လၢကျိချံတဖျၢၣ်အံၤလီၤတဲာ်တဘျီန့ၣ် ပိၢ်ဖးသးဒီဒုးကဲထီၣ်တၢ်ဟးဂီၤဂီၤဂီၢ်မုၢ်ဂီၢ်ပၤလၢ Russia အဂီၢ်န့ၣ်ဒီး ပမ့ၢ်တဲတၢ်ကတိၤလၢာ်လၢာ် ပှၤလၢအဂဲၤကျိချံပှၤသၣ် ပှၤလၢအနၢ်ပၢၢ်ဘၣ်ဃးဒီး ကျိချံပှၤသၣ်န့ၣ် တယာ်ဝဲဒၣ်ဘၣ်လီၤ. အဝဲအံၤတမ့ၢ်တၢ်စုကဝဲၤလၢအအိၣ်ဒီး Ukraine လၢအပူၤကွံာ်ဘၣ်. မ့ၢ်တၢ်စုကဝဲၤတခါ ကဘၣ်မ့ၢ်လၢအသီ ဒီးကဘၣ်မ့ၢ်တၢ်တမျိုးအံၤန့ၣ်လီၤ. ဒီးတုၤမ့ၢ်လၢကန့ၣ်ဘျီန့ၣ်ဒီး မၤဘၣ်လၢ အခီပညီ ပှၤလၢအနူပၢၢ်နၢ်ပၢၢ်တၢ်ဒ်သ့ၣ်တဖၣ်တဲဝဲဒၣ်ဒ်န့ၣ်ဘျီဒီး အမဲရကၤဒီးအၢၣ်လီၤလူၤအၢၣ်လီၤဃီၤဝဲဒၣ်သုဘၣ်န့ၣ် ဖဲမဟါတနံၤတဲဝဲမ့ၢ် ပဆှၢန့ၢ်အီၤလီၤ. ဘၣ်ဆၣ်နာ်က့ဒီးန့ၣ် တဲဝဲပဆှၢန့ၢ်အီၤန့ၣ် လၢအဝဲဒၣ် နခးန့ၢ်တၢ်ယံၤ 165 ကံလိတခါ, တမ့ၢ်လၢအကံလိ 310 တခါဘၣ်, တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး လၢတၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. ယကတဲအါထီၣ်က့ၤတစဲးဖိဘၣ်ဃးဒီးအဝဲဒၣ် အကျိချံတခါအံၤန့ၣ် လဲၤဝဲဒၣ်န့ၢ်အကံလိ 165 န့ၣ်ဒီး အဝဲအံၤန့ၣ် တဲဝဲဒၣ်ကဲထီၣ်တၢ်ဘၣ်စၢၤဝဲဒၣ်လၢ Ukraine အဂီၢ်ဒိၣ်မး ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ်ဒီး အခီပညီ Ukraine မ့ၢ်ကလဲၤခးဝဲဒၣ် Russia အသုးန့ၣ် ကဘၣ်လဲၤဝဲဒၣ်ဘူးဘူးလီၤ. အခီပညီန့ၣ် ကျိချံဖးဒိၣ်လၢအိၣ်ဒီးန့ၣ် အလဲၤဒၣ်တၢ်န့ၣ်ဖဲအကံလိဖဲအဆံလီၤ. 20 အ 30 အ 50 အ 60 ဆူၣ်ကတၢၢ်လီၤ. အဃိသတးဒီးန့ၣ်ဒီး နကလဲၤခး Russia န့ၣ် အခီပညီနကဘၣ်လဲၤဘူးဒီးအီၤဖးဒိၣ်ညါ အန့ၣ်မးန့ၣ် နခးအီၤလၢကျိဖးဒိၣ်လၢအအိၣ်ဒီးနၤသ့ၣ်တဖၣ်ကသ့. ဘၣ်ဆၣ်နာ်က့ဒီး မ့ၢ်တုၤလၢအဝဲဒိးန့ၢ်ဘၣ်ဝဲဒၣ် ATACMS တခါအံၤဘျီန့ၣ် 165 ကံလိန့ၣ် အခီပညီ နခးကၠိန့ၢ်ဘှၢဘှၢလီၤ. ဒုးလီၤစှၤဝဲဒၣ်လၢ Ukraine အသုးမုၢ်သံၣ်ဘိသ့ၣ်တဖၣ် အတၢ်ဘၣ်ယိၣ်ဘၣ်ဘီစ့ၢ်ကီးန့ၣ်လီၤ. အခီပညီန့ၣ် လဲၤမ့ၢ်ဘူးဒီး အဝဲဒၣ်တၢ်ဘၣ်ယိၣ်အိၣ် ဘၣ်မတၤလဲၣ် ပှၤဆဲးလီၤဃာ်ဖိ ပှၤဒိးလီၤဃာ်ဖိဧါ, နကဘၣ်သဂၢၢ် နကဘၣ်ထံၣ်တၢ်အါမံၤ ဘၣ်ဆၣ်နာ်က့ဒီး တုၤမ့ၢ်လၢတဝီညါအံၤ နအိၣ်ကၠီၤကၠိအကံလိ 100 ဘျဲၣ်မး နခးကၠိတုၤဒ်န့ၣ် အဝဲန့ၣ်ကဲထီၣ်ဝဲဒၣ် တၢ်လၢအဂ့ၤ လၢ Ukraine အသုးသ့ၣ်တဖၣ်အဂီၢ် ခီပညီန့ၣ် တၢ်ဘၣ်ယိၣ်သ့ၣ်တဖၣ်န့ၣ်ဒီး လၢပှၤသုးဖိသ့ၣ်တဖၣ်ကဘၣ်သံ ကဘၣ်လဲၤသဂၢၢ်လိာ်သးအဂီၢ်န့ၣ် တၢ်ဘၣ်ယိၣ်လီၤစှၤ ခီဖျိလၢခးကၠိဝဲဒၣ်န့ၣ် အကံလိယံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ATACMS ကျိချံဖးဒိၣ်လၢအမဲရကၤ ပြၢစၢၤဝဲဒၣ် Ukraine ဒုးဟးဂီၤဝဲဒၣ် Russia အကဘီယူၤပျီလၢ Ukraine အကီၢ်ပူၤန့ၣ် ခံဘ့ၣ် ဟးဂီၤဃုာ်စ့ၢ်ကီးဒီး helicopter ဟးဂီၤစ့ၢ်ကီးဒီး ကျိဖးဒိၣ်ချံဒီသဒၢ တၢ်သ့ၣ်တဖၣ် ဟးဂီၤဃုာ်စ့ၢ်ကီးဒီးသုးတၢ်ပီးတၢ်လီအဂုၤအဂၤသ့ၣ်တဖၣ် ဟးဂီၤဃုာ်စ့ၢ်ကီးဒီးကဘီယူၤအ runway န့ၣ်လီၤ. အဝဲအံၤမ့ၢ်ဝဲဒၣ် မၤတံၣ်ဆိၣ် online အတၢ်ကစီၣ် လၢယဟံးန့ၣ် ဒီးယဟဲတဲပၠးဂုာ်တံၤသကိးသ့ၣ်တဖၣ်လၢမုၢ်တဟါညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.